နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, တနၤညါယကဟဲပာ်ဖျါထီၣ်ပှၤလၢအဆၢဃီတၢ်မၤစၢၤသ့ၣ်တဖၣ်အမံၤအသၣ်, ဒီးလဲၤဆိလၢပှၤတိခိၣ်တဂၤနီၤ, တၢ်တဂၤအံၤ ဆၢဃီဝဲဒၣ်ကံ ခဲလၢာ်န့ၣ် 210588 ဘးဒီး 26 စတၢ်, 210588 ဘးဒီး 26 စတၢ်, က့န့ၣ်ဒီးဆှၢနုာ်ဝဲဒၣ်လၢ bank to bank န့ၣ် အတၢ်ဟဲဝဲနုာ်ဝဲဒၣ်ခဲလၢာ်န့ၣ်လီၤ. ဒီးပှၤမၤစၢၤတၢ်အမံၤအသၣ်န့ၣ် အိၣ်ဝဲဒၣ်ဒ်အံၤ, မုၢ်ဂၤနီၢ်ဘုဟဲန့ၣ် မၤစၢၤဝဲဒၣ် 50, ကၠူကၠူဖံန့ၣ် မၤစၢၤဝဲဒၣ် 60, တံကပီၤချ့န့ၣ် 30, စီၤအဲၣ်မူန့ၣ် 20, DK န့ၣ် 20, စီၤ Everlight န့ၣ် တပီၢ်, ဒၤဝံးန့ၣ် 30, ဝံၤဘျီန့ၣ် KB ဒီးပှၤဟံၣ်ဖိဃီဖိန့ၣ် သၢပီၢ် 40 န့ၣ်လီၤ. က့ခဲလၢာ်န့ၣ်ဒီး ပာ်ဖှိၣ်န့ၣ် ကဲဝဲဒၣ်လၢအမဲရကၤက့န့ၣ် ဃုပီၢ်ဒီး 50, ဒီးပှၤတီခိၣ်ရိၣ်မဲ လၢတၢ်ဃုကျိၣ်ဃုစ့ ပှၤဆှၢကျိၣ်ဆှၢစ့ တဘျီညါအံၤန့ၣ်ဒီး မ့ၢ်ဝဲဒၣ် KB န့ၣ်လီၤနီၤ. ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်လၢ Green Forest နီၤ လၢ Arkansas ကီၢ်အမဲရကၤ ဝံၤဘျီက့သ့ၣ်တဖၣ်အံၤန့ၣ် ပှၤက့ကစၢ်မၢလီၤဃာ်ယၤ တဲဝဲမ့ၢ်မၤစၢၤဝဲဒၣ်သုးခိၣ်အဲၣ်ခွံန့ၣ် 20,000 ဘး, 20,000 ဘးတီတီ, ဝံၤဘျီန့ၣ်ဒီး က့အိၣ်တ့ၢ်က့ၤ 10,588 ဘးဒီး 26 စတၢ်န့ၣ် အဝဲဟ့ၣ်လီၤဝဲဒၣ်ဘၣ်အလဲန့ၣ်လီၤ. အဝဲအံၤမ့ၢ်ဝဲဒၣ် ဒီပုၢ်ဒီဝဲၢ် လၢအဆှၢဃီၤဝဲဒၣ်က့ခီဖျိလၢ KB အစုပူၤသ့ၣ်တဖၣ် တၢ်လီၢ်တၢ်ကျဲ Green Forest Arkansas ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. လဲၤကဒါက့ၤဆူမဲာ်ညါတဂၤကဒီး, တၢ်တဂၤအံၤဆှၢဃီၤဝဲဒၣ်က့ 136,024 ဘး ဒီး 76 စတၢ်, အ 76 စတၢ်န့ၣ် ထုးထီၣ်တန့ၢ်ဘၣ်ဒီး ပှၤတဟ့ၣ်ဝဲဒၣ်ဘၣ်နီၤ. အဃိသတးန့ၢ်ဘၣ်ဝဲဒၣ်က့ 136,024 ဘးန့ၣ်လီၤ. က့သ့ၣ်တဖၣ်အံၤန့ၣ် ပှၤလၢအဝဲဒၣ် အမၤစၢၤတၢ်န့ၣ် အမံၤဝဲဒၣ်လၢဒါလၢာ် ဒီးအပှၤဟံၣ်ဖိဃီဖိ, ဒါလၢာ်ဒီးပှၤဟံၣ်ဖိဃီဖိန့ၣ်ဒီး အဝဲအိၣ်ဝဲဒၣ်လၢ New York လၢ Utica ကီၢ်အမဲရကၤန့ၣ်လီၤ. ဒီးက့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဝဲဒၣ်ဒ်အံၤ, မၤစၢၤသုးခိၣ်အဲၣ်ခွံန့ၣ် 120,000, အနီၢ်ကီၢ်န့ၣ် အဝဲတိာ်ပာ်လၢကမၤစၢၤဝဲဒၣ်လၢ ကၠီဘီအ့ၣ်အပှ့ၤ, ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ်လၢက့လၢ အလဲၤမ့ၢ်တုၤလၢန့ၣ်ဘျီန့ၣ်ဒီး ကွၢ်က့ၤလၢသုးခိၣ်အဲၣ်ခွံ, ကွၢ်ဝဲဒၣ် တၢ်လိၣ်တၢ်ဆှါမ့ၢ်အိၣ်လၢအဂုၤအဂၤတခါခါဒီး ကမၤစၢၤက့ၤဝဲဒၣ်န့ၣ် ကသူက့ၤဝဲဒၣ်န့ၣ်လီၤ. မၤစၢၤဝဲဒၣ် 120,000, ဝံၤဘျီန့ၣ်ဒီး က့အိၣ်တ့ၢ်က့ၤဝဲ 106,024 ဘးန့ၣ် အဝဲဟ့ၣ်လီၤဝဲဒၣ်ပှၤထုးက့အလဲ ဒီးယၤန့ၣ်လီၤ. အဝဲအံၤမ့ၢ်ဝဲဒၣ် ဒါလၢာ် ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢ New York Utica ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. က့ဖဲမုၢ်ကၢၢ်တခါ ဒီးတၢ်တခါအံၤန့ၣ်ဒီး မၤစၢၤသုးခိၣ်အဲၣ်ခွံန့ၣ် လၢဂီၤတနံၤမး ယကဆဲးကျိးလိာ်သးဒီးသုးခိၣ်အဲၣ်ခွံ ဝံၤဘျီန့ၣ်ဒီး ယကဆှၢဃီၤက့သ့ၣ်တဖၣ်အံၤလၢအအိၣ်န့ၣ်လီၤ. ဒီးအကတၢၢ်တဂၤ တၢ်တဂၤအံၤ ဆှၢဃီၤဝဲဒၣ်က့ 130,000, 130,000 န့ၣ်ဒီး က့ဟဲဝဲနုာ်ဝဲဒၣ်ဂ့ၤဂ့ၤဘၣ်ဘၣ်လီၤ. အဝဲဒၣ်ပှၤလၢအမၤစၢၤတၢ်န့ၣ် တပာ်ဖျါမံၤဘၣ်, ဘၣ်ဆၣ်နာ်က့ဒီး အဝဲတဲဝဲဒၣ်ဒ်အံၤ, ပှၤလၢအမၤစၢၤတၢ်န့ၣ် မုၢ်ဂၤခံဂၤ အိၣ်ဝဲဒၣ်လၢ Rock Island လၢ Illinois ကီၢ်အမဲရကၤ ဒီးက့သ့ၣ်တဖၣ်အံၤ အဝဲဆှၢဃီၤဝဲဒၣ်န့ၣ် ဆှၢဃီၤဝဲဒၣ်လၢကမၤစၢၤဝဲကရံၣ်နံၤ ပှၤဘၣ်ကီဘၣ်ခဲ ပှၤဃ့ၢ်တၢ်ဒုးသ့ၣ်တဖၣ်တၢ်အီၣ်တၢ်အီအပှ့ၤ 130,000 ခဲလၢာ်န့ၣ်လီၤ. က့တခါန့ၣ်ဒီး ယဆိကမိၣ်လၢ အဝဲယကဘၣ်အးလီၤက့ၤ လၢသရၣ်ဖိလါအစုပူၤ, ဘၣ်မနုၤအဃိသတးလဲၣ် တၢ်အဝဲအိၣ်ဘူးလိာ်သးဒီးကရံၣ်နံၤ ပှၤဘၣ်ကီဘၣ်ခဲသ့ၣ်တဖၣ်, မ့မ့ၢ်ယဲဒၣ်ဒီးယအိၣ်ယံၤအဃိသတးန့ၣ်ဒီး အဝဲဒၣ်တဲညီလိၤလိၤ ယလဲၤတညီဘၣ်နီၤ. ယဆိကမိၣ်ကဘၣ်ကဒီးလၢဂီၤတနံၤလီၤ က့တခါအံၤနီၤ. အဝဲအံၤဒီးမ့ၢ်ဝဲဒၣ်မုၢ်ဂၤခံဂၤ အိၣ်ဝဲဒၣ်လၢ Rock Island လၢ Illinois ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်ကျိၣ်စ့ အတၢ်ပာ်ဖျါလၢမုၢ်တဟါညါအံၤ, ဒီးနီၢ်ကီၢ်ပှၤဆှၢဃီၤက့န့ၣ်အိၣ်ဒံးတခါဒံး ဝဲဒၣ် ကဲဝဲဒၣ်က့န့ၣ် ဟဲခီဖျိလၢစီၤသီခါအစုပူၤ ကတိၤသကိးတၢ်ဒီးအီၤန့ၣ် အဝဲဒၣ် တဘၣ်ဂီၢ်တဝၢ်ဒံးဘၣ်, မ့ၢ်ဘၣ်ဂီၢ်မးန့ၣ်ဒီး ယဆိကမိၣ်သးလၢ ယကပာ်ဖျါထီၣ်န့ၢ်က့ၤ ပှၤလၢအဆှၢကီးစ့သ့ၣ်တဖၣ် လၢခံတဝီန့ၣ်လီၤ. တနၤညါအံၤဒုးသ့ၣ်ညါ ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.